ပှၤဒိကနၣ်တၢ်ဖိခဲလၢာ်သ့ၣ်သု အိၣ်ဆူၣ်သုဝဲကိးနီၢ်ဂၤဒဲးကစီဒီဧါ. အဝဲအံၤမ့ၢ်ကဲမ့ၢ် YouTube တၢ်ကစီၣ်သီကျီၢ်ထံလုၢ်စိအကျီယီၢ်ကျၢၤန့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, လၢတကတီၢ်အံၤန့ၣ် ယအိၣ်ဒီးကဲမ့ၢ် YouTube တၢ်ကစီၣ်အသီခံခါ လၢပှၤဒိကနၣ်တၢ်ဖိအဂီၢ်ဒ်အဖျါလၢလာ်အသိးအံၤန့ၣ်လီၤ. မၤသးဒ်န့ၣ်ဒီးကဲမ့ၢ်တၢ်ကစီၣ်တၢတခါ ကီၢ် India လၢပကိးဝဲဒၣ်လၢကီၢ်လီၤသူအကီၢ်န့ၣ် အခဲအံၤန့ၣ် အဝဲသ့ၣ်ဘၣ်သဂၢၢ်ဒီး COVID 19 အဃၣ် နးမးလီၤ. ဒီးတၢ်လၢ COVID 19 အတၢ်ဆါအဃၣ်တခါအံၤန့ၣ် လၢအပူၤကွံာ်ကီၢ်ပယီၤကသံၣ်သရၣ်ဖးဒိၣ်တဂၤန့ၣ် ကိးန့ၢ်ဝဲအမံၤလၢကးအတၢ်ဆါ တၢ်လၢပယီၤကိးဝဲဒၣ်ကးအတၢ်ဆါအံၤန့ၣ် လၢပဝဲဒၣ်ကညီကလုာ်အကျိာ်န့ၣ် မ့ၢ်ဝဲဒၣ်တၢ်သံသတြူာ်အတၢ်ဆါတခါလီၤ. ဒီးတၢ်လၢတၢ်သံသတြူာ်တၢ်ဆါအံၤန့ၣ် လၢကသံၣ်သရၣ်အတၢ်မၤလိမၤဒိးအတၢ်ကွဲးနီၣ်ကွဲးဃါအပူၤန့ၣ် အအိၣ်ဝဲဒၣ်သၢကလုာ်အကျါ COVID 19 တၢ်ဆါအံၤမ့ၢ်စ့ၢ်ကီးဝဲ တၢ်သံသတြူာ်အတၢ်ဆါတကလုာ်န့ၣ်လီၤ. မ့ၢ်လၢတၢ်ဆါအဃၣ်တခါ လၢတသီတီၢ်ပူၤအီၣ်သံပှၤအါန့ၢ်ဒံးပှၤလၢအကထိ ဒီးကသံၣ်လၢအကမၤဘျါ အကမၤသံတၢ်ဃၣ်အဝဲအံၤဒီး ကသံၣ်လၢအကယါဘျါတၢ်ဆါ ပှၤဆူးပှၤဆါလၢတၢ်ဆါအဝဲအံၤအဂီၢ် ကသံၣ်တအိၣ်ဒံးပာ်စၢၤဘၣ်အဃိ ဘၣ်တၢ်ပာ်ပနီၣ်ဝဲဒၣ်လၢကးတၢ်သံသတြူာ်အတၢ်ဆါတခါအဃိန့ၣ်လီၤ. ဒီးတၢ်လၢ COVID 19 ကးအတၢ်ဆါအဝဲအံၤန့ၣ် အီၣ်သံပှၤ န့ၣ် COVID 19 အဝဲအံၤန့ၣ် အီၣ်သံပှၤဟီၣ်ခိၣ်ဖိ တချ့ဒ်သိးဒီးအဝဲခံကလုာ်န့ၣ်ဘၣ်. ပှၤလၢအဂံၢ်ဆူၣ်ဘါဆူၣ်အဂံၢ်ဂ့ၤဘါဂ့ၤ အတၢ်အိၣ်ဆူၣ်အိၣ်ချ့ဂ့ၤဒီးလၢအဒွဲပူၤတၢ်ဆါအလီၢ်လံၤမ့ၢ်တအိၣ်ပာ်စၢၤနီတမံၤဘၣ်သ့ၣ်တဖၣ်န့ၣ် အန့ၣ် အီထံချီ အီထံချီကိၢ်ကိၢ်ဒီး အန့ၣ် ကသံၣ်ပာ်ရၤဒီး အန့ၣ် ကသံၣ်ကွ့နံၣ်ပစိၤအဂီၢ်ဒီးတပၢၤကီၢ်ပူၤ လၢအံသၣ်အထံဒီးထံချီ တအၢထီၣ်အသးဒီးဖီပှၢ်လၢ်ဖီဆီပြိ အန့ၣ် စံဖိကွ့ ဒီးဖီနါထံသ့ၣ်တဖၣ်ကိးနံၤဒဲးန့ၣ် ဘျါက့ၤဝဲသ့ဝဲဒၣ်န့ၣ်လီၤ. ဒီးတၢ်ဆါဃၣ်အဝဲအံၤန့ၣ် ပှၤစဲအ့ၣ်ဖိလၢအဘၣ်မူဘၣ်ဒါလၢကသံၣ်တကပၤမၤကွၢ်ဝဲလၢအပူၤကွံာ်ဒီးထုးထီၣ်ဝဲဒၣ်အဆၢ တၢ်ဆါဃၣ်အဝဲအံၤန့ၣ် အီၣ်သံပှၤအါဒၣ်တက့ၢ်လၢတၢ်ချံအလီၢ်ဒီးလၢတၢ်ချံအဆၢကတီၢ်န့ၣ်လီၤ. ဘၣ်ဆၣ်နာ်သက့န့ၣ် အခဲအံၤပထံၣ်ဘၣ်လၢကီၢ် India အတၢ်ဟဲအါထီၣ်ဝဲဒၣ် တၢ်ဟဲအါထီၣ်ကဒါက့ၤဝဲဖဲ အန့ၣ် လါအ့ဖြ့ၣ်အပူၤဒီးလါမ့ၤအပူၤ, ဒီးတၢ်လၢလါသ့ၣ်တဖၣ်အံၤန့ၣ် လါသ့ၣ်တဖၣ်အံၤန့ၣ် လၢကီၢ်အ့ရှါအဖီခိၣ်န့ၣ် မ့ၢ်ဝဲတၢ်ကိၢ်အဆၢကတီၢ်အဃိ ပဘၣ်သ့ၣ်ညါပဝဲဒၣ်ခဲလၢာ်လၢ တၢ်ဆါအဃၣ်အဝဲအံၤန့ၣ် တရူၢ်တၢ်ဆၢကတီၢ် တရူၢ်တၢ်ဆၢကတီၢ်ဘၣ် တရူၢ်တၢ်ဆၢကတီၢ်ဘၣ်, ဒီးတၢ်ဆါအဃၣ်အဝဲအံၤန့ၣ် ပှၤထံၣ်န့ၢ်အီၤဒီးစးထီၣ်အီၣ်သံဝဲဒၣ် ပှၤတရူးဖိဖဲလၢ 2019 လါနိၣ်ဝ့ဘၢၣ်ဒီးတုၤလီၤလၢ လါဒံၣ်စ့ဘၢၣ်ဘူးကလၢာ်မးန့ၣ် အဝဲန့ၣ်တရူးအပဒိၣ်န့ၣ် ထုးထီၣ်ရၤလီၤက့ၤဝဲဒၣ်လၢဟီၣ်ခိၣ်ဒီဖျၢၣ်လၢကသ့ၣ်ညါဘၣ်ဝဲတၢ်ဆါဝဲအံၤအဂ့ၢ်ဒီး ပှၤဘၣ်ကူဘၣ်စးအါလံဝဲတပူၤလံန့ၣ်လီၤ. ဒီးတၢ်ဆါအဃၣ်အဝဲအံၤန့ၣ် မ့တမ့ၢ်လၢတရူးတ့ထီၣ်န့ၢ်ဝဲဘၣ်နာ်သက့န့ၣ် ဖျါထီၣ်အခီၣ်ထံး ဖျါထီၣ်အခီၣ်ထံးန့ၣ် မ့ၢ်ဝဲဒၣ်လၢတရူးအကီၢ် ဝူဟၣ်အဝ့ၢ်, ဝူဟၣ်အဝ့ၢ်ပူၤန့ၣ် ပှၤကိးဂၤဒဲးသ့ၣ်ညါဝဲဒၣ်လၢတၢ်ကစီၣ်အပူၤန့ၣ်လံန့ၣ်လီၤ. ဒီးဖဲလါမ့ၤ 5 သီ ကဲမဲာ်အဆၢကတီၢ်အံၤန့ၣ် လၢကီၢ် India အပူၤ တၢ်ဆါဃၣ်ထီၣ်စးကဒါက့ၤဒီးပှၤ ထဲန့ၣ်လၢ 24 နၣ်ရံၣ်အတီၢ်ပူၤ တသီအတီၢ်ပူၤန့ၣ် န့ၣ် 3,802,315 ဂၤ, ဒီးထဲန့ၣ်လၢ 24 နၣ်ရံၣ်တသီအတီၢ်ပူၤန့ၣ် ပှၤသံဝဲ 3,780 ဂၤန့ၣ်လီၤ. ဒီးတၢ်လၢတၢ်သံသတြူာ်အတၢ်ဆါ လၢကသံၣ်သရၣ်ကိးဝဲဒၣ်လၢကးန့ၣ် တမ့ၢ်လၢပယီၤကျိာ်ဘၣ်, မ့ၢ်ကျိာ်လၢအအိၣ်ပာ်စၢၤလၢပျၢၤလံၤလံၤလၢအဘၣ်ဃးဒီးတၢ်ကိးန့ၢ်ဝဲတၢ်ဆါမံၤတခါအဃိ ပမ့ၢ်ကွၢ်ဝဲဒၣ်လၢတၢ်ဘူၣ်တၢ်ဘါကိးကလုာ်ဒဲးအလံာ်စီဆှံအပူၤန့ၣ် နကထံၣ်ဘၣ်ဖဲဖဲန့ၣ်လၢအဘၣ်ဃးဒီးကးတၢ်ဆါအဂ့ၢ်န့ၣ်လီၤ. ဒီးတၢ်လၢတၢ်သံသတြူာ်ကး လၢအမ့ၢ်ဝဲဒၣ် COVID 19 အံၤ လီၤဆီန့ၢ်ဒံးကးအတၢ် လီၤဆီန့ၢ်ဒံးတၢ်ဆါ ကးအတၢ်ဆါလၢအဃၢ်လၢအဝဲခံကလုာ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် အီၣ်သံပှၤဟီၣ်ခိၣ်ဖိဒီတဘ့ၣ် အီၣ်သံပှၤဟီၣ်ခိၣ်ဖိလၢဟီၣ်ခိၣ်ဒီတဘ့ၣ်အဖၢခိၣ်လၢတကတီၢ်ဃီ, ဒီးမ့မ့ၢ်ကးလၢအဝဲခံကလုာ်န့ၣ် မ့ၢ်အီၣ်သံပှၤဟီၣ်ခိၣ်ဖိလၢမုၢ်နုာ် လၢမုၢ်ထီၣ်ဒီးမုၢ်ပိာ်မုၢ်ပှၢ်သ့ၣ်တဖၣ်န့ၣ် အီၣ်ကဒါအီၣ်က့ၤဝဲလၢလီၢ်ခံတတီၤဒၣ်လီၤ. အီၣ်ဒုးအီၣ်ဝဲဒၣ်ကီးလီၤ. ဒီးတၢ်လၢ ကးတၢ်သံတတြူာ်အတၢ်ဆါအံၤန့ၣ် ကလီၤမၢ် ကလီၤကယၤဒီးကလီၤမၢ်က့ၤဝဲဒၣ်အဂီၢ်န့ၣ် ကျဲအိၣ်ဝဲထဲန့ၣ်တဘိလၢအမ့ၢ်ဝဲကသံၣ်ဒီသဒၢ, ကသံၣ်ဒီသဒၢန့ၣ်လီၤ. ကသံၣ်ဒီသဒၢတၢ်ဆါအဃၢ်အဝဲအံၤန့ၣ် တဲာ်တဲာ်ဖျုဖျုမ့ၢ်အိၣ်ထီၣ်ဒီး ပှၤဟီၣ်ခိၣ်ဖိကိးနီၢ်ဂၤဒဲးန့ၣ် မ့ၢ်ဆဲးဘၣ်ကသံၣ်ဒီသဒၢကိးဂၤဒဲးလံန့ၣ် တၢ်ဆါအဝဲအံၤန့ၣ် အီၣ်ပှၤကညီဘၣ်ပှၤဟီၣ်ခိၣ်ဖိတသ့လၢၤဝဲဘၣ်န့ၣ်လီၤ. တၢ်လၢအအီၣ်ပှၤဟီၣ်ခိၣ်ဖိဒီးအီၣ်ဘၣ်ပှၤဟီၣ်ခိၣ်ဖိတသ့လၢၤဘၣ်န့ၣ် သၢတၢ်လီၤ. တမ့ၢ်တၢ်ဆါအဃၢ်အဝဲအံၤသံလၢာ်လံ လီၤမၢ်လၢာ်လံ လၢဟီၣ်ခိၣ်ချၢဃံအဖီခိၣ်အံၤအဖီခိၣ်န့ၣ်ဘၣ်. မ့ၢ်ဝဲလၢ WHO ဟီၣ်ခိၣ်ဒီဘ့ၣ်တၢ်အိၣ်ဆူၣ်အိၣ်ချ့အတၢ်ကရၢကရိဝဲၤကျိၤအမူဒါခိၣ်ပာ်ဂၢၢ်ပာ်ကျၢၤဒီးဘိးဘၣ်သ့ၣ်ညါလီၤဝဲဒၣ်လၢတၢ်ကစီၣ်အပူၤဒ်အလီၢ်အိၣ်ဝဲဒၣ်အသိးလၢအပူၤကွံာ်လံ လံၤလံၤလံၤန့ၣ်လီၤ. ဒီးဆူကဲၤမဲာ်တၢ်ကစီၣ်ခံခါတခါ ဖဲလါမ့ၤ 3 သီ ကီၢ်ခိရံယါကလံၤစိးအကူတိာ်ခိၣ်ကျၢၢ်တဂၤ ကိးဝဲဒၣ်ကီၢ်ကၠီၣ်တဲၣ်ပဒိၣ်ကူတိာ်ခိၣ်ကျၢၢ်လၢအဘၣ်ဃးဒီးကီၢ်ပယီၤအသုးလၢအမၤသံထံဖိကီၢ်ဖိဒီး လၢကီၢ်ပယီၤအထံလီၢ်ကီၢ်ပူၤအတၢ်ဒုးအဃိ ပှၤကမျၢၢ်သ့ၣ်တဖၣ်လၢအဘၣ်ဃ့ၢ်နုာ်လီၤဆူကီၢ်ကၠီၣ်တဲၣ်အပူၤဖဲ ကီၢ်ပယီၤဒီးကီၢ်ကၠီၣ်တဲၣ်အဆၢသ့ၣ်တဖၣ်အဂီၢ်န့ၣ် ဒ်သိးအဝဲသ့ၣ်ကအိၣ်ဆီၣ်သူဝဲကသ့ဝဲဒၣ်အဂီၢ် ကီၢ်ခိရံယါကလံၤစိးပဒိၣ် အဲၣ်ဒိးမၤစၢၤလၢအဘၣ်ဃးဒီးတၢ်သူၣ်ထီၣ် ပှၤလၢအဘၣ်ကီဘၣ်ခဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ် အတၢ်အိၣ်ဆီၣ်သူအဂီၢ် အတၢ်သူၣ်ထီၣ် ဒီးလၢတၢ်သူၣ်ထီၣ်အဂီၢ်န့ၣ် အဝဲသ့ၣ်ကတူၢ်လိာ်ဘူၣ်လိာ်စံးဝဲ လၢအဝဲသ့ၣ်ကတူၢ်လိာ်ဘူၣ်လိာ်စံးဝဲဒီးကဟ့ၣ်လီၤဝဲခဲလၢာ်န့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် မ့ၢ်ကၠီၣ်တဲၣ်ပဒိၣ်ကပာ်သူၣ်ပာ်သးဒီးကရဲၣ်ကျဲၤဝဲဒ်လဲၣ်န့ၣ် ပဘၣ်အိၣ်ခိးကွၢ် ပဘၣ်အိၣ်ခိးကွၢ်ဝဲဒၣ်ခါလၢကဟဲန့ၣ်လီၤ. တၢ်ရဲၣ်တၢ်ကျဲၤအဝဲအံၤ ယိၤမ့ၢ်တမၤဝဲမုၢ်မုၢ်နီၢ်နီၢ်ဒီးဒိးဝဲဒီးအဆၢလီၤတံၢ်လီၤဆဲးဘၣ်န့ၣ် လၢယိၤကီၢ်ပူၤ ပှၤပယီၤဖိပှဲၤလီၤ. ကညီလၢအဘၣ်ဃ့ၢ်တမှံဘၣ်ဃ့ၢ်ကၠီၤကျီၤအနီၢ်ကီၢ်သ့ၣ်တဖၣ်န့ၣ် အိၣ်က့ၤအလီၢ်တအိၣ်လၢၤဘၣ် ယဆိကမိၣ်န့ၣ် ဘၣ်မနုၤလဲၣ်န့ၣ် တၢ်လၢပယီၤတကလုာ်အံၤရၤမးလီၤ. အဃိ ယပာ်လီၤတၢ်ကစီၣ်တခါအံၤန့ၣ် ယအိၣ်ဒီးယတၢ်မျၢ်ကွၢ်စိ လၢ KIC ဒီး KTG အခိၣ်အနၢ်သ့ၣ်တဖၣ်ကပာ်သူၣ်ပာ်သးဒီးဖီၣ်လီၤစုဒီးဂီၢ်လီၤပျံၤဒီးကီၢ်ကၠီၣ်တဲၣ်ပဒိၣ်လီၤဆီဒၣ်တၢ် တၢ်မ့ၢ်မၤအသးသပှၢ်တၢၢ်ဒီးလၢကိရံယါအပဒိၣ်န့ၣ် အလီၢ်အိၣ်ဝဲစ့ၢ်ကီးဒိၣ်မး အလီၢ်အိၣ်ဝဲစ့ၢ်ကီးဒိၣ်မးန့ၣ်လီၤ. ဒီးတၢ်လၢဆီကိရံယါအံၤန့ၣ် အဝဲသ့ၣ်ဟဲမၤတံၤမၤသကိးဒီး KKBC န့ၣ်ဖးယံာ်လံ. အဃိ KIC KTG သ့ၣ်တဖၣ် ယဃ့ကညးလၢကလူၤဃုကနၣ်ဝဲဒၣ်တၢ်ကစီၣ်တခါအံၤန့ၣ် ဘူးဘူးတံၢ်တံၢ် တၢ်မ့ၢ်မၤဘၣ်ဖုးလံအသးလၢတၢ်အမိၢ်လံၤဖံဖှၣ်အိၣ်ထီၣ်လံအနီၢ်ကီၢ်န့ၣ် KIC KTG ဒီး KKBC သၢဒူၣ်အံၤ ကဂဲၤဆၢထၢၣ်မၤတၢ်ဒီးတၢ်ကူၣ်သ့လၢအပှၤကလုာ် လၢအပှၤကလုာ်ကဒိးန့ၢ်ဘၣ်တၢ်ခွဲးတၢ်ယာ်လၢအကဘၣ်လီၤဘၣ်စးဝဲဒၣ်အဂီၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်လၢ KKBC Doctor ဝါဒိၣ်ဒီးသရၣ်အဲၣ်ကထၢၣ်သ့ၣ်တဖၣ်န့ၣ် အဝဲသ့ၣ်အတံၤအသကိးလၢ ခိရံယါအိၣ်ပာ်စၢၤဝဲတနီၤလံအဃိလီၤ. ဒီးတၢ်လၢခိရံယါပဒိၣ်တဖုအံၤန့ၣ် ဘၣ်ဃးဒီးကီၢ်ပယီၤသုးဟံးဆူၣ်တၢ်စိတၢ်ကမီၤ, ဒီးမၤသံမၤဝီမၤအၢမၤနးကမျၢၢ်တဘျီညါအံၤန့ၣ် အဝဲသ့ၣ်အိၣ်လၢကမျၢၢ်အိၣ်တကပၤ, ဒီးထီဒါပယီၤသုးအတၢ်မၤအၢမၤနး ထီဒါပယီၤသုးအတၢ်မၤအၢအံၤန့ၣ် 95 မျးကယၤအဃိ ယိၤလၢအမ့ၢ်ပယီၤအတံၤအသကိးအံၤန့ၣ် ဘၣ်ဃးကီၢ်ဆၢအတၢ်ဂ့ၢ်တမံၤလၢ်လၢ်, ပယီၤသုးမ့ၢ်တအဲၣ်မၤ မ့ၢ်တဟ့ၣ် ပယီၤသုးမ့ၢ်တဟ့ၣ်လီၤအခွဲးဘၣ်န့ၣ် မၤဝဲတဘူၣ်နီတမံၤမံၤဘၣ်န့ၣ် ပှၤကိးဂၤဒဲးသ့ၣ်ညါဝဲဒၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ပျံၤတီၢ်ဝဲဒၣ်ပယီၤလၢအနီၢ်ဆံးခါလၢပျၢၤပမိၢ်ပပၢ်တဲကိၤယုာ်ပှၤန့ၣ် လၢပျၢၤဘၣ်ဃးဒီးအယူးထယၣ် လၢအယူးထယၣ်အဂ့ၢ်န့ၣ် တုၤအခဲအံၤလီၤ. ဒီးဖဲဖဲန့ၣ်န့ၣ် ပယီၤန့ၣ် ပယီၤအစီၤပၤလဲၤထီၣ်ဒုးဝဲဒၣ်အယူးထယၣ်န့ၣ်ဒီး န့ၣ်ပယီၤမၤလီၤပှီၢ်ကွံာ်အတၢ် ယိၤအတၢ်ဘူၣ်တၢ်ဘါအလီၢ်န့ၣ် ခဲလၢာ်ခဲဆ့ဝံၤ ပယီၤတ့ထီၣ်န့ၢ်အီၤလၢပယီၤအထံၣ်အဂီၤလၢသ့ၣ်ဖးဒိၣ်တဘိ ပယီၤမၢအဝဲသ့ၣ်ဘါထီၣ်ဒီး အဝဲသ့ၣ်ဘၣ် အဝဲသ့ၣ်ဃီန့ၣ် ပယီၤနၢၤအီၤလံ အဝဲသ့ၣ်ဘၣ်ပျံၤပယီၤအဃိန့ၣ်ဒီး ဘၣ်ဘါထီၣ်ဝဲဒၣ်ပယီၤထံၣ်အဂီၤလၢပယီၤတ့ထီၣ်န့ၢ်အီၤအဃိ မ့ၢ်တမၤဝဲဖဲပယီၤအသး မ့ၢ်တမၤဝဲဖဲပယီၤအသုးအတၢ်ဘၣ်အသးဘၣ်န့ၣ် ဘၣ်ယိၣ်ဝဲဒၣ်လၢပယီၤကတ့ထီၣ်န့ၢ်ကဒီး အဝဲသ့ၣ်လၢအသီတဘိအဃိ အသီတဘိအဃိကဒီးအဃိန့ၣ်လီၤ. ဒီးတၢ်လၢကိရံယါပဒိၣ်တဖုအံၤတခီန့ၣ် အိၣ်ဃူကမျၢၢ် အိၣ်ဃူပယီၤအကမျၢၢ်ဒီးထီဒါပယီၤအသုးအတၢ်မၤန့ၣ် 95 မျးကယၤန့ၣ် အနီၢ်ကီၢ်အဃိ ယိၤကမၤသကိးတၢ်ဒီးကိရံယါပဒိၣ်တဖုအံၤန့ၣ် တမ့ၢ်လၢပယီၤကဘၣ်သးဘၣ်န့ၣ် လီၤတံၢ်တၢ်ခီလီၤ. မ့တမ့ၢ်လၢ အဃိဒီး မ့တမ့ၢ်လၢကီၢ်အမဲရကၤဒီးကီၢ်အဲကလံးဆၢထၢၣ်ဒီးဒီဒါထီၣ်အသးဆီၣ်သနံးလၢတၢ်ဂ့ၢ်တခါအံၤအဖီခိၣ်ဘၣ်န့ၣ် ကဲထီၣ်တသ့ဘၣ် ယဆိကမိၣ်န့ၣ် ဒီးကီၢ်အမဲရကၤဒီးကီၢ်အဲကလံးဒီး US ဆၢထၢၣ်ဒီဒါအသး သ့အလီၢ်အိၣ်ဝဲတခါ လၢအမ့ၢ်ဝဲလၢအပူၤကွံာ်န့ၣ် တၢ်လၢကိရံယါပဒိၣ်တဖုအံၤန့ၣ် အတၢ်စံၣ်စိၤတဲစိၤအိၣ်ပာ်စၢၤဝဲဒၣ် လၢအဝဲသ့ၣ်လဲၤမၤစၢၤတ့ထီၣ်န့ၢ်ဘၣ်ဝဲဒၣ်ပှၤ ဘၣ်ကီဘၣ်ခဲဘၣ်ဃ့ၢ်လၢသုးအတၢ်ဒုးတၢ်ယၤ အဃိန့ၣ် အဝဲသ့ၣ်လဲၤတ့ထီၣ်န့ၢ်ဘၣ်ဝဲတၢ် ပှၤဘၣ်ကီဘၣ်ခဲအတၢ်အိၣ်တၢ်ဆိးအလီၢ် လၢ Turkey အကီၢ်ပူၤန့ၣ် အိၣ်ဝဲတဘျီလံအဃိန့ၣ်လီၤ. ဒီးအဝဲသ့ၣ်တ့တၢ်န့ၣ် ယကွၢ်န့ၣ်ညီမးလီၤ. အတၢၢ်ဒီးအပီးအတီခဲလၢာ်ခဲဆ့န့ၣ် မၤဝဲဒၣ်လၢထးလီၤ. ဒီးဝံၣ်ဆၢထၢၣ်ထီၣ်ဝဲ ဖျီၣ်ထီၣ်ဝဲ ဖျီၣ်ထီၣ်ဝဲဘျီဝ့ၢ်တံၢ်ဃာ်ဝဲဝံၤ ဖျီၣ်ထီၣ်ဝဲဒီးအတၢ်ကံးညာ်ဖိန့ၣ် တၢ်တၢ်ဖိဝံၤကဲထီၣ်တဖျၢၣ်လီၤ. ဒီးအတၢ်ကံးညာ်နာ်သက့န့ၣ် တူၢ်ထံတူၢ်ကလံၤ တူၢ်တၢ်ကိၢ် တူၢ်တၢ်စူၤ တူၢ်တၢ်ချံ တူၢ်တၢ်ကိၢ်န့ၣ်ခဲလၢာ်လီၤ. လၢအပူၤတခီန့ၣ် ဆီလီၤဝဲဒီးလီၢ်မံထးလၢအတ့ပာ်စၢၤဝဲ, ဒီးမ့မ့ၢ်လၢတၢ်ဖီအီၣ်တၢ်ဒီးတၢ်အီၣ်မ့ၤလီၢ်တခီန့ၣ် ဆီလီၤဝဲဒီး ကၠီနီၣ်ထးလၢအတ့ပာ်စၢၤဝဲ, အတၢ်ကဲထီၣ်ညီကက့ၤလီၤ. တၢ်အဝဲအံၤန့ၣ် ယိၤမ့ၢ်တူၢ်လိာ်ဘၣ်ဖုးတၢ်ရဲၣ်တၢ်ကျဲၤ အဝဲအံၤန့ၣ် ယိၤန့ၣ်အမံၤလဲၤလဲၤလီၤ အရှုံးတအိၣ်နီတမံၤမံၤဘၣ်. ဒီးတၢ်တဘၣ်မနုၤလဲၣ်န့ၣ် တၢ်သ့ၣ်တဖၣ်အံၤန့ၣ် အပှ့ၤဒိၣ်မးလီၤ. တုၤမ့ၢ်တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်မ့ၢ်အိၣ်ထီၣ်က့ၤခဲကိာ်တုၤလၢပှၤအိၣ်လၢအပူၤ, ပှၤဘၣ်မကီဘၣ်ခဲသ့ၣ်တဖၣ်အိၣ်လၢအပူၤ, က့ၤကဒါက့ၤဆူအတၢ်အိၣ်တၢ်ဆိးအလီၢ်အကျဲန့ၣ် ကဲထီၣ်က့ၤဝဲယိၤတၢ်ကလီကလီလီၤအဃိ, ယပာ်လီၤဝဲဒၣ်, ယပာ်လီၤဝဲဒၣ်လၢတၢ်ကစီၣ်တခါအံၤန့ၣ်အပူၤလၢ အလီၤဂာ်လိာ်အသးဒီးတၢ်ဟ့ၣ်ကူၣ်တခါ လၢ KIC, KTG ဒီး KKBC အဂီၢ်လၢ ရ့တံၤရ့သကိး မ့ၢ်သ့န့ၣ် ရ့တံၤရ့သကိး ဒီးခိရံယါပဒိၣ် န့ၣ် တံၢ်တံၢ်ဒဲဒဲန့ၣ်တက့ၢ်. မ့ၢ်တုၤကညီက့ၤဆူကီၢ် မ့ၢ်တုၤလၢကညီဘၣ်ကီဘၣ်ခဲလၢအိၣ်ဝဲလၢအပူၤသ့ၣ်တဖၣ် တုၤအက့ၤလီၤကဒါက့ၤလၢအကီၢ်ပူၤန့ၣ် အဝဲန့ၣ်ခိၣ်နၢ်ပှၤဘၣ်မူဘၣ်ဒါဃ့န့ၢ်အဂီၢ်န့ၣ် တနီၤအလီၢ်အိၣ်ဝဲ, အလီၢ်အိၣ်ဝဲဒၣ်အဃိန့ၣ်လီၤ. မ့ၢ်လၢပှၤက့ၤလီၤသတူၢ်ကလာ် ပှၤက့ၤလီၤသတူၢ်ကလာ် ပှၤကတ့ထီၣ်က့ၤ ကဟံၣ်တ့ထီၣ်က့ၤဃီ တမ့ၢ်တၢ်ညီကၣ်က့ၤဒီးတၢ်ကီတၢ်ခဲအိၣ်ဝဲအါအဃိ ဃ့န့ၢ်အလီၢ်အိၣ်ဝဲဒၣ်အဃိန့ၣ်လီၤ. အီၣ်ချၢၣ်သးကနၣ်ချံသီ ကၠီဝါကၠီဘၣ်တၢ်သၣ်လီၤ. လၢတၢ်ဆၢကတီၢ်ဆှၢပှၤအဖီခိၣ် ပကန့ၢ်က့ၤပကီၢ်မ့ၢ်ကျဲတဘိန့ၣ် မ့ၢ်ပကီၢ်ခိၣ်ဘၣ်အူကၠံစံးပာ်ဝဲဒၣ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, မ်သုဘၣ်မုာ်ထီဘိကိးနီၢ်ဂၤဒဲးန့ၣ်တက့ၢ်.